ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိသၢယုၢ်မ့ၢ်နီၤ. တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ် ရၤမတံဝီၤလံၤကျဲတီၤ ပယီၤသုးမီၤစိရိၤတဖၣ်ဂုာ်ကျဲးစၢးဝဲဒၣ်လၢ ကက့ၤဒိၣ်စိဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အဒုန့ၣ် မ့ၢ်ဝဲဒၣ် နဘူကီၢ်တရံးကျဲတီၤ ပယီၤသုးမီၤစိရိၤတဖၣ် က့ၤဒိၣ်စိန့ၢ်ဝဲခီဖျိလၢ DKBA ဒီး BGF တၢ်မၤစၢၤအဃိန့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်အဒုန့ၣ်မ့ၢ်ဝဲဒၣ် ကရၢခိၣ်လီၢ်လံၤ ဒီးခိၣ်နၢ်လီၢ်လံၤတနီၤလၢ လဲၤထီၣ်ဝဲ NCA အမုၢ်တဘျီအံၤ တမ့ၢ်လၢလဲၤထီၣ်ဝဲလၢကရၢမိၢ်ပှၢ်ခၢၣ်စးဘၣ်အဂ့ၢ် KNU လီၢ်ခၢၣ်သးစံးဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ရၤမတံဝီၤလံၤကျဲတီၤ ပယီၤသုးမီၤစိရိၤတဖၣ် ဂုာ်ကျဲးစၢးဝဲဒၣ်လၢကက့ၤဒိၣ်စိဝဲဒၣ်န့ၣ်လီၤ. ကညီကီၢ်စဲၣ်ရၤမတံဝီၤလံၤကျဲတီၤ ပယီၤသုးမီၤစိရိၤသုးကျိၤလၢဟဲထီၣ်အံၤ ဖဲလါအီးကထိဘၢၣ် 15 သီနံၤ ဂီၤခီဆၢကတီၢ်ဟဲထီၣ်တုၤဝဲဒၣ်လၢ အ့ကၠံမၠဲၣ်သဝီပူၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. အ့ကၠံမၠဲၣ်သဝီအံၤ အိၣ်ဝဲဒၣ်ဖဲကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢသုးမွဲကျိကၢၢ်နံၤ လ့က့ၢ်ကီးဝ့ၢ်သီမုၢ်ထီၣ်တကပၤန့ၣ်လီၤ. တၢ်ကထီၣ်ဒုးန့ၢ်ဝဲ လ့က့ၢ်ကီးဝ့ၢ်သီအဂီၢ်စ့ၢ်ကီး ပယီၤသုးမီၤစိရိၤတဖၣ်ဟဲထီၣ်ဒုးဝဲတၢ်န့ၣ်လီၤ. ဖဲလါအီးကထိဘၢၣ် 15 သီဂီၤခီဆၢကတီၢ် ပယီၤသုးမီၤစိရိၤလဲၤထီၣ်တုၤဝဲဒၣ်လၢ အ့ကၠံမၠဲၣ်သဝီအံၤ အိၣ်ဝဲဒၣ်လၢ BGF သုးဟီၣ်ကဝီၤလွံၢ်တၢ်ပၢဖီလာ်ဒီး သဝီပူၤ BGF တၢ်သမံသမိးတြဲၤတၢ်လီၢ်တဖၣ်အဃိ ပယီၤသုးမီၤစိရိၤတဖၣ် နုာ်လီၤဟံးန့ၢ်အလီၢ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးမီၤစိရိၤတဖၣ်အိၣ်ဝဲဒၣ်လၢ အ့ကၠံမၠဲၣ်သဝီဒီး အသုးကျိၤကဟဲထီၣ်ဝဲဒၣ်ဆူ DKBA တၢ်ပၢဟီၣ်ကဝီၤ မ့ၢ်လဲၣ်ပာ်သဝီပူၤဒီး ကဟဲထီၣ်ကဒီးဝဲဒၣ်ဆူ ဖၢလူသဝီတကပၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဆူမဲာ်ညါတချုးဒံးဖဲ လါဒံၣ်စဲဘၢၣ် ဒီးပယီၤသုးမီၤစိရိၤတဖၣ် ပၣ်ဃုာ်ဝဲဒီး လ့က့ၢ်ကီးဝ့ၢ်သီရၤမတံ ဝီၤလံၤကျဲဒီတဘိဖီခိၣ် အသုးကလၢၤတဖၣ်ဒ်သိး ကက့ၤမၤန့ၢ်က့ၤဝဲအဂီၢ် အသုးကျိၤဟဲထီၣ်ဝဲဒီး လ့က့ၢ်ကီးဝ့ၢ်ပူၤတၢ်လီၢ်တနီၤ ပယီၤသုးမီၤစိရိၤဒိၣ်စိန့ၢ်ဝဲဒၣ်လံန့ၣ်လီၤ. ဘၣ်ဆၣ်ဒီးမုၢ်နုာ်တကပၤ စွဲဒီကုန်းအံၤ တမၤန့ၢ်ဒံးဝဲဘၣ်အဂ့ၢ် သ့ၣ်ညါဘၣ်လၢဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤ. ကတီၢ်ခဲအံၤ ရၤမတံဝ့ၢ် သုးမွဲကျိကၢၢ်နံၤ BGF နီၣ်ဂံၢ်လွံၢ် သုးဟီၣ်ကဝီၤသုးခိၣ်ကျၢၢ်ဖိစီၤမီၢ်သိး သုးတီၤဖီလာ် သုးညၣ်ကဲ နကဲ တၢ်လီၢ်တဖၣ်အပူၤ ပယီၤသုးမီၤစိရိၤ ဝဲနုာ်သမံသမိးဝဲဒီး ဟံးန့ၢ်ဝဲအလီၢ်ဖဲ ခံက့ပူၤအဂ့ၢ် သ့ၣ်ညါဘၣ်လၢ လီၢ်ကဝီၤဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အဒုန့ၣ်မ့ၢ်ဝဲဒၣ် နဘူကီၢ်တရံးကျဲတီၤ ပယီၤသုးမီၤစိရိၤတဖၣ် က့ၤဒိၣ်စိန့ၢ်ဝဲခီဖျိလၢ DKBA ဒီး BGF တၢ်မၤစၢၤအဃိန့ၣ်လီၤ. ကညီကီၢ်စဲၣ်ကီၢ်တရံးကီၢ်ဆၣ် နဘူကီၢ်တရံးကျဲတီၤအံၤ ပယီၤသုးမီၤစိရိၤတဖၣ် က့ၤဒိၣ်စိန့ၢ်ဝဲခီဖျိလၢ BGF ဒီး DKBA အတၢ်မၤစၢၤအဃိအဂ့ၢ် သုးဂံၢ်ခီၣ်ထံးတၢ်ကစီၣ်ဒီး လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. နဘူကီၢ်တရံးကျဲတီၤအံၤ ပယီၤသုးမီၤစိရိၤတဖၣ် ကက့ၤဒိၣ်စိန့ၢ်ဝဲခဲလၢာ် ဟံးဝဲတၢ်မၤစၢၤလၢ ဘိၤဘံၣ်တီခိၣ်ရိၣ်မဲ DKBA ဒီး BGF အအိၣ်ဒီး အသုးကျိၤဟဲထီၣ်ဝဲအဃိ တၢ်ဒုးဆူၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ် ကီၢ်တရံး စကခ 12, ခမရ 97 ဒီး ကြုၢ်တု ခမရ 545, ခမရ 546 တဖၣ် ခးလီၤစၢၤဝဲဒၣ်ကျိဖးဒိၣ် drone တဖၣ်ဒီး ဟဲထီၣ်ဝဲဒၣ် သုးဂံၢ်ဘါအါဂီၢ်ဂီၢ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးတကပၤ ဘၣ်ပျၣ်ကွံာ်ဝဲဟီၣ်ကဝီၤတနီၤအဂ့ၢ်သ့ၣ်ညါဘၣ်န့ၣ်လီၤ. ဖဲလါအီးကထိဘၢၣ်အသီ 15 နံၤ ကီၢ်တရံးကီၢ်ဆၣ် နီၣ်မံၣ်သဝီတကပၤ ပယီၤသုးမီၤစိရိၤ BGF ဒီး DKBA သုးကျိၤပာ်ဖှိၣ်တဖၣ် ဟဲထီၣ်ဝဲဒၣ်လၢ သုးဂံၢ်ဘါအါဂီၢ်ဂီၢ်ဒီး KNLA တီခိၣ်ရိၣ်မဲ တၢ်ပၢၢ်ဆၢသုးဖိတဖၣ် လၢအအိၣ်ဝဲဒၣ်ဖဲ နီၣ်မံၣ်သဝီဃၢၤ ခိးခးအီၤအဃိ ပယီၤသုးမီၤစိရိၤတကပၤ တၢ်ဘၣ်ဒိဘၣ်ထံးအါဝဲအဃိ သုးလီၤက့ၤအလီၢ်ခံန့ၣ်လီၤ. ပယီၤသုးမီၤစိရိၤတကပၤ တၢ်ဘၣ်ဒိဘၣ်ထံးအါဝဲအဃိ တပျဲဟးထီၣ်ဝဲ နီၣ်တပၤ, မၠၣ်ပတဲၣ်, နါကီၣ်တ့, ကီၢ်ဖးယၣ်, နီၣ်မံၣ်သဝီတဖၣ်လၢသဝီချၢဘၣ်ဒီး ဖီၣ်ဃာ်ဝဲဒ်ပှၤကညီကတီၤဒီး မၤဆူးမၤဆါဝဲအိၣ်ဝဲဒၣ်န့ၣ်လီၤ. တကးဒံးဘၣ် ဖီၣ်ဃာ်ဝဲ သဝီဖိအဂၤ 50 ဃၣ်ဃၣ်အံၤ က့ၤကိးဝဲဒၣ်ဆူ မၠၣ်ကတဲၣ်တကပၤအဂ့ၢ် လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. နီၣ်မံၣ်သဝီတၢ်ဒုးအပူၤ ပယီၤသုးမီၤစိရိၤတကပၤ ဘၣ်တၢ်ဖီၣ်န့ၢ်မူဒံးဝဲအသုးဖိသၢဂၤဒီး ဘၣ်ဒိသံဝဲဒၣ်အဂၤ 30 ဃၣ်ဃၣ်ဒီး ဘၣ်ဒိဘၣ်ထံးဝဲအါမးအဃိ ဖဲလါအီးကထိဘၢၣ် 14 သီနံၤ ပယီၤသုးမီၤစိရိၤတဖၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤဖဲ နီၣ်မဲာ်သဝီတကးဒံးဘၣ် ခးလီၤဝဲဒၣ်ကျိဖးဒိၣ် drone တဖၣ်အဃိ ကမျၢၢ်ဟံၣ်အါဖျၢၣ်ဘၣ်ဒိဘၣ်ထံး ဟးဂီၤကွံာ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်လၢခံကတၢၢ်တယုၢ်အဒုန့ၣ်မ့ၢ်ဝဲဒၣ် ကရၢခိၣ်လီၢ်လံၤဒီး ခိၣ်နၢ်လီၢ်လံၤတနီၤ လဲၤထီၣ်ဝဲဒၣ် NCA အမုၢ်တဘျီအံၤ တမ့ၢ်လၢ လဲၤထီၣ်ဝဲဒၣ်လၢ ကရၢမိၢ်ပှၢ်ခၢၣ်စးဘၣ်အဂ့ၢ် KNU လီၢ်ခၢၣ်သးစံးဝဲဒၣ်န့ၣ်လီၤ. ပယီၤသုးမီၤစိရိၤတီခိၣ်ရိၣ်မဲ မၤဝဲထံကီၢ်ဒီတဘ့ၣ်တၢ်ပတုာ်တၢ်ခးလံာ်ဃံးဃာ် NCA ပှဲၤထီၣ်ဝဲဒၣ် အနံၣ် 10 အမူး တၢ်ရဲၣ်တၢ်ကျဲၤအံၤ KNU ကရၢခိၣ်လီၢ်လံၤဒီး ခိၣ်နၢ်လီၢ်လံၤလၢ လဲၤထီၣ်ဝဲဒၣ်တဖၣ်အံၤ တမ့ၢ်လၢလဲၤထီၣ်ဝဲဒၣ်လၢ ကရၢမိၢ်ပှၢ်ခၢၣ်စးဘၣ်ဒီး လဲၤထီၣ်ဝဲဒၣ်လၢ အကစၢ်အသးအဂ့ၢ် KNU က ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး ပှၤကတိၤတၢ်ပၢပဒိၣ်စီၤတီနံစံးဝဲဒၣ်န့ၣ်လီၤ. တကးဒံးဘၣ်ဒ်အမ့ၢ်ကရၢဖိတဂၤအသိး လၢကရၢမိၢ်ပှၢ်အဖီခိၣ် တၢ်ဟံးန့ၢ်မူဒါတအိၣ်ဝဲဘၣ်နီၤ လၢကပာ်ဝဲ KNU တၢ်သိၣ်တၢ်သီတၢ်ဘျၢသဲစးတဖၣ်န့ၣ်လီၤ. ကတီၢ်ခဲအံၤ KNU လီၢ်ခၢၣ်သးလီၢ်လံၤ စီၤမူတူစ့ဖိ ဒီးသုးက့ဃုဒူပျၢ်ယၤကီၢ်ရ့ၣ်ကရၢခိၣ်လီၢ်လံၤ ပဒိၣ်စံးမီတဖၣ် လဲၤထီၣ်ဝဲ ပယီၤသုးမီၤစိရိၤမၤဝဲ NCA ပှဲၤထီၣ်အနံၣ် 10 အမုာ်တၢ်ရဲၣ်တၢ်ကျဲၤတဘျီအံၤန့ၣ်လီၤ. တၢ်ရဲၣ်တၢ်ကျဲၤတဘျီအံၤ ကဘၣ်တၢ်မၤအီၤတုၤလီၤလၢ လါအီးကထိဘၢၣ် 17 သီဒီး ဒံၣ်မိၣ်ကရ့ၣ်စံတၢ်ဘၣ်ဘျုး ကညီသုးမုၢ်ဒိၣ် DKBA သုးရ့ၣ်မဲာ်ခိၣ်ခံ သုးခိၣ်ကျၢၢ်စွ့ၤဝါ ကညီတၢ်မုာ်တၢ်ခုၣ်ကီၣ်ကးကရၢ ကရၢခိၣ်ခံ နီၢ်ကပီၤထူဒီး ALP ဒီးစီၤမၠၣ်ယၤစၣ်လ့ တလၢၤကီၢ်သီပၣ်တံၣ် NMSP နိုင်မောင်အောင် PNLO ခၢၣ်စးလၢအတမ့ၢ်လၢၤဝဲ သုးခိၣ်ဒိၣ်စိ ခိအိၣ်ခးတဖၣ်ဒီး ကလုာ်ဒူၣ်ဖီၣ်စုကဝဲၤကရၢတနီၤလၢ တဆဲးလီၤဝဲဒၣ်စုမုၢ်ကျိးလၢ NCA အပူၤတဖၣ်စ့ၢ်ကီး ဟဲထီၣ်ဝဲဒၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဒၣ်ပှဲၤအံၤလီၤ.